ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ကီၢ်ပူၤကီၢ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်အိၣ်ဒီးအတၢ်သဘျ့အိၣ်ဒီးအတၢ်ခွဲးတၢ်ယာ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒီးဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ ဘၣ်ထွဲဘၣ်ဃးလိာ်သးဒီး အဝဲန့ၣ် တနီသရံၣ်ကီၢ်ခီဆၣ်ကဆီသုးတြူာ် အပှၤကတိၤတၢ်ပၢသုးရ့ၣ်ခိၣ်တၢ သုးခိၣ်ပၢ်မှံအတၢ်ဃ့ထီၣ်ဝဲဒၣ်ဆူ အဝဲန့ၣ်သုးက့လွံၢ်အခိၣ်အနၢ် လၢသုးက့ခိၣ်သုးခိၣ်ဖိလ့အအိၣ်လၢ ဘၣ်ဃးဒီးတၢ်ဃ့ထီၣ်ယဲၢ်ထံၣ်န့ၣ်လီၤ. ဝံၤအလီၢ်ခံန့ၣ်ဒီး ယကတဲထွဲက့ၤလၢအဂ့ၢ်အကျိၤဒီး တၢ်လၢဘၣ်ထွဲလိာ်သးသ့ၣ်တဖၣ် အကမ့ၢ်မနုၤလဲၣ် ကြၢး ပဆိကမိၣ်အီၤလၢအဂ့ၢ်အကျိၤဒ်လဲၣ်န့ၣ်ဒီး ယကတဲထွဲအီၤ ဖဲယတဲဒၣ်ဝံၤမ့ၢ်ဝံၤန့ၣ် တချုးလၢယတဲတၢ်ဂ့ၢ်တၢ်ကျိၤအံၤဒံးဘၣ်န့ၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ လၢကဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်အတၢ်ကစီၣ် လၢကီၢ်သူလ့ၤသုးမုၢ်ဒိၣ်တၢ်ကစီၣ်အ YouTube channel အံၤန့ၣ်လီၤ. ဒီးခဲခဲအံၤန့ၣ် ပကဒိကနၣ်ဝဲဒၣ် တနီသရံၣ်ကီၢ်ခီ ဆၣ်ကဆီသုးတြူာ် အပှၤကတိၤတၢ်ပၢသုးရ့ၣ်ခိၣ်တၢ သုးခိၣ်ပၢ်မှံအတၢ်ဃ့ထီၣ်ဝဲဒၣ်လၢကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်အခၢၣ်စးန့ၣ်မ့ၢ်မနုၤလဲၣ်န့ၣ် မ့ၢ်ဝံၤဒီး ယကတဲထွဲအီၤလၢအဂ့ၢ်အကျိၤတဆံးတက့ၢ်န့ၣ်လီၤ. တနံၤအံၤ သးအိၣ်ဘိးဘၣ်သ့ၣ်ညါယပှၤကလုာ် ထံဖိကီၢ်ဖိလၢကီၢ်ချၢကီၢ်ပူၤခဲလၢာ်, ဃုာ်ဒီးယခိၣ်နၢ်သုးဒူလၢကီၢ်ချၢကီၢ်ပူၤခဲလၢာ်, ဘၣ်ထွဲ သဲသီ 9 လါဘၣ် 2024 တၢ်ဂ့ၢ် လၢပခိၣ်ပနၢ်ခံဖုအတၢ်ထံၣ်လိာ်တဲသကိး တၢ်ဂ့ၢ်ဘၣ်ထွဲဒီးတၢ်အိၣ်ဃူအိၣ်ဖိး အတၢ်ဂ့ၢ်တၢ်ကျိၤန့ၣ်လီၤ. ဒီးဖဲအံၤ ဒ်သိးပဝဲဒၣ်ခံကပၤလီၤ ပသူၣ်ထီၣ်သးနါန့ၣ် ကသ့ကန့ၢ်အဂီၢ်န့ၣ် လၢပဝဲဒၣ် KTLA တကပၤ ပထံၣ်ဘၣ်လၢပသုးခိၣ်ကျၢၢ်အနီၢ်ကစၢ်ဒၣ်ဝဲ ထုးထီၣ်ဘိးဘၣ်ရၤလီၤဝဲလံာ်ဝံၤလံ လၢတၢ်ကအိၣ်ဃူအိၣ်ဖိးအဂီၢ်တဂၤလၢလီၢ်န့ၣ်လီၤ. ဒီးမ့မ့ၢ်အဂၤတမံၤ ပသးအိၣ်ဒုးသ့ၣ်ညါဘၣ်က့ၤ ပထံဖိကီၢ်ဖိ ဒီးပခိၣ်ပနၢ်လၢကီၢ်ချၢကီၢ်ပူၤပသုးမုၢ်ဒိၣ်ခဲလၢာ် ဘၣ်ထွဲ လၢ KNLA ပသုးခိၣ်ကျၢၢ်ဖိ စီၤဖိလ့ဒ်န့ၣ် အဝဲတထုးဘိးဘၣ်ရၤလီၤဝဲတၢ်နီတမံၤဒံးဘၣ်. ဒီးတနံၤညါအံၤ ပသးအိၣ်လၢပကသူၣ်ထီၣ် တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်တီတၢ်လိၤ လၢပပှၤကလုာ်ကန့ၢ်ဂ့ၤထံသဘျ့ကီၢ်သဘျ့အဂီၢ်, ဒီးပကဆီၣ်ဖျိးသကိးဝဲဒၣ် ကီၢ်ပယီၤသုးမီၤစိရိၤ တဖုညါအံၤန့ၣ် ကလိၣ်ဘၣ်တၢ်မ့ၢ်တၢ်တီအဃိသတးဒီး ပသုးခိၣ်ကျၢၢ်ဖိ စီၤဖိလ့အနီၢ်ကစၢ်ဒၣ်ဝဲ ပလိၣ်ဘၣ်လၢနကထုးထီၣ်ဘိးဘၣ်ရၤလီၤဝဲဒၣ်လံာ် လၢခံသီအတီၢ်ပူၤအံၤန့ၣ်လီၤ. အဃိသတးဒီးပလိၣ်ဘၣ်သပှၢ်ကတၢၢ်လီၤ. ဒီးတၢ်ဂ့ၢ်ခံထံၣ်တထံၣ် လၢအမ့ၢ်ဝဲဒၣ် ပသုးမုၢ်ဒိၣ် အိၣ်ဆီလီၤသးတၢ်လီၢ် လၢပကဒုးသ့ၣ်ညါက့ၤဝဲဒၣ်ပသုးခိၣ်ကျၢၢ်ဖိ ဖိလ့န့ၣ် မ့ၢ်ဝဲဒၣ် ခ့မၤဆံ ထီမီၤဖျိ ဒီးမ့ၢ်ဝဲဒၣ် ဘီတံၢ်ကီၢ်ဆၢ ဒီးပြၢမံၤ လၢသဲသီအတီၢ်ပူၤန့ၣ် ဒ်သုအိၣ်ဒီးတၢ်အၢၣ်လီၤလၢအိၣ်တဂၤလၢလီၢ်အသိးဒီး ပအဲၣ်ဒိးလၢနကထုးလီၤက့ၤပသုး ဒီးက့ၤအိၣ်က့ၤတဂၤလၢအလီၢ်, ဒီးပဝဲဒၣ်တၢ်လီၢ်လၢပဆီလီၤတ့ၢ်လံပတၢ်လၢအပူၤကွံာ်ဒီး ပကက့ၤအိၣ်က့ၤ ဒီးပကဆီလီၤက့ၤပသုးမုၢ်သံၣ်ဘိသ့ၣ်တဖၣ်ညါန့ၣ်လီၤ. ဒီးတၢ်ဆၢကတီၢ်ဒုး ဒ်သိးတၢ်နာ်န့ၢ်လိာ်သး ကအိၣ်ကသ့ကန့ၢ်အီၤန့ၣ် လၢသဲသီအတီၢ်ပူၤ ပလိၣ်ဘၣ်လၢနကထုးလီၤက့ၤ နသုးမုၢ်သံၣ်ဘိသ့ၣ်တဖၣ်ညါန့ၣ်လီၤ. ဒီးသဲထံၣ်တထံၣ် ဒ်အမ့ၢ်ဝဲဒၣ် တၢ်ဃုထီၣ်တၢ်ကမဲာ်ကမီၤ တၢ်တဘၣ်လီၢ်ဖီဒ့လၢအမ့ၢ်ဝဲဒၣ် တၢ်ထံၣ်ကမူထံၣ်ကမၣ်အဖီခိၣ်လၢပထံဖိကီၢ်ဖိအကျါ လၢပပှၤကလုာ်အကျါသ့ၣ်တဖၣ်ညါန့ၣ် လ့ၤတက့ၢ်. ပအဲၣ်ဒိးလၢပသုးမုၢ်ဒိၣ်ခံကပၤလီၤ ကပတုာ်ကွံာ်အတၢ်ဖံးတၢ်မၤ, တၢ်မၤသံမၤဝီ, တၢ်မၤဆါပယွဲသ့ၣ်တဖၣ်ညါန့ၣ်လီၤ. ဒီးလွံၢ်ထံၣ်တထံၣ် ဘၣ်ထွဲ ဒီးထံဖိကီၢ်ဖိအတၢ်ဟးထီၣ်က့ၤလီၤအဂီၢ်မ့ၢ်ဂ့ၤ, ပသုးမုၢ်သံၣ်ဘိအတၢ်ဟးထီၣ်က့ၤလီၤအဂီၢ်မ့ၢ်ဂ့ၤ, ပလိၣ်ဘၣ်လၢ ပဝဲဒၣ်သုးမုၢ်ဒိၣ်ခံကပၤလီၤ ပကအိၣ်ဒီးတၢ်ဆဲးကျၢဆဲးကျိးလီၤက့ၤသး, ဒ်သိးဒီးပထံဖိကီၢ်ဖိသ့ၣ်တဖၣ်ညါကဟးထီၣ်က့ၤလီၤက့ၤဝဲ ဘျ့ဘျ့ကပူၤဖျဲးဒီးတၢ်အၢတၢ်သီ တၢ်ပျံၤတၢ်ဖုးအဂီၢ်န့ၣ်လီၤ. ဒီးယဲၢ်ထံၣ်တထံၣ် ဘၣ်ထွဲ ဒီးလၢ တၢ်ထၢသုး, ပထံၣ်ဘၣ်ခဲအံၤ ကီၢ်ပယီၤသုးမုၢ်ဒိၣ်သ့ၣ်တဖၣ်ညါန့ၣ် ထၢဝဲဒၣ်သုး, ထၢဝဲမ့ၢ်တန့ၢ်ဘၣ်ကဖီၣ်ဆူၣ်ဝဲ, အဃိသတးဒီး ပလိၣ်ဘၣ်သပှၢ်ကတၢၢ်လၢ ပပှၤကလုာ်သ့ၣ်တဖၣ်ညါ ကဂဲၤဆၢထၢၣ်ဒီး ဒီသဒၢက့ၤဝဲဒၣ် ပထံဖိကီၢ်ဖိ ပပှၤကလုာ်သ့ၣ်တဖၣ်ညါ ဒ်သိးဒီး တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုး တၢ်မၤဆါပယီၤ တၢ်မၤသံမၤဝီ သုတအိၣ်ဒီးလၢ ပကီၢ်သူလ့ၤထံလီၢ်ကီၢ်ပူၤ ပပှၤကလုာ်အသီအကျါတဂ့ၤန့ၣ်လီၤ. အဝဲပနၢ်ဟူဘၣ်လံ လၢ KTLA ကီၢ်သူလ့ၤသုးမုၢ်ဒိၣ်အခၢၣ်စးန့ၣ် အဝဲန့ၣ် ပှၤကတိၤတၢ်ပၢ သုးရ့ၣ်ခိၣ်တၢ သုးခိၣ်ပၢ်မွ့ဃ့ထီၣ်ဝဲဒၣ်တၢ်ယဲၢ်ထံၣ် လၢတၢ်ယဲၢ်ထံၣ်ဝဲအံၤန့ၣ်ဒီး ပအဲၣ်ဒိးတၢ်ဃူတၢ်ဖိး ပလိၣ်ဘၣ်တၢ်ဃူတၢ်ဖိးလၢခံခီယၢ်ခီ ကညီဖိကဒဲဒဲအသုး တမၤသံမၤဝီလိာ်သးတဂ့ၤဒီး ကအိၣ်ဃူအိၣ်ဖိးအဂီၢ်န့ၣ်ဒီး ပဟဲရၤလီၤစၢၤလိာ်သး လၢဒ်သိးဒီး ကမျၢၢ်ပှၤဒိကနၣ်တၢ်ဖိ အဝဲန့ၣ် ကသ့ၣ်ညါထွဲဘၣ်ဝဲအဂီၢ် ဒီးလၢတၢ်ဃ့ထီၣ်ယဲၢ်ထံၣ်အကျါန့ၣ်န့ၣ် တၢ်လၢအကတၢၢ်တထံၣ်လၢတၢ်ယဲၢ်ထံၣ်တထံၣ်န့ၣ် ဘၣ်ဃးဒီး ပယီၤသုးမီၤစိရိၤထၢဆူၣ်ဝဲဒၣ်သုး ဒ်သိးဒီး အဝဲန့ၣ် ကမၤဝဲဒၣ်ပယီၤသုးအတၢ်မၤ လၢတၢ်န့ၣ်အဃိဒီး ဘၣ်ထွဲဘၣ်ဃးဒီးတၢ်ဂ့ၢ်တခါဝံၤန့ၣ် ယအဲၣ်ဒိးတဲအီၤလၢအဂ့ၢ်အကျိၤဒ်အံၤ ဘၣ်ဃးဒီးပယီၤသုးမီၤစိရိၤထၢဆူၣ်ဝဲဒၣ်သုးဝံၤန့ၣ် ဒ်ပနၢ်ဟူဘၣ်လၢတၢ်ကစီၣ်အပူၤန့ၣ် လၢပကညီ အဝဲန့ၣ် ကီၢ်သူလ့ၤအဟီၣ်ကဝီၤပူၤ ဒီးပှၤသူၣ်ဘီၣ်သးစၢ်လၢအဟးဖံးဟးမၤလၢ ထံဂၤကီၢ်ဂၤလၢလီၤဆီဒၣ်လၢယိၤကီၢ်ပူၤန့ၣ် အဝဲန့ၣ် ယိၤဒီးပယီၤဂီၢ်န့ၣ် ဖီၣ်လီၤစုမၤသကိးတၢ် ဒီးဘၣ်သ့ၣ်သ့ၣ်ဒီးကရဲၣ်ကျဲၤဝဲဒၣ်လၢကမၢဝဲဒၣ်ယိၤန့ၣ် ဖီၣ်န့ၢ်ဝဲဒၣ် အပှၤထံဖိကီၢ်ဖိန့ၣ် ဝံၤဒီးဆှၢလီၤန့ၢ်က့ၤဝဲဒၣ်ဆူ ပယီၤအအိၣ် ဝံၤဒီးခီန့ၣ် ဒုးကဲထီၣ်ဝဲဒၣ်လၢသုး လၢတၢ်န့ၣ်အဃိဒီး ပှၤသူၣ်ဘီၣ်သးစၢ် လၢအတအဲၣ်ဒိးကဲပယီၤသုးဘၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်အံၤ ဒီးဃ့ၢ်မှံဟးဖျိး လၢတၢ်န့ၣ်အဃိဒီး တၢ်ဂ့ၢ်တခါဝံၤန့ၣ် ယအဲၣ်ဒိးတဲအီၤဒ်အံၤ, ခဲခဲအံၤန့ၣ် ပမ့ၢ်ဘၣ်ကွၢ်န့ၣ် KNU ခီန့ၣ်တီခိၣ်ရိၣ်မဲဝဲဒၣ် KNLA ဒီး KNU ခီန့ၣ်န့ၣ် ထိလီၤဝဲဒၣ် NCA ဒီး KNU NCA သ့ၣ်တဖၣ်အံၤခီန့ၣ်န့ၣ် အဖီတၢၣ်ခီန့ၣ်န့ၣ် တၢ်ကသူၣ်ထီၣ်ဝဲဒၣ်ကီၢ်ပယီၤ ကီၢ်တဘ့ၣ်ဃီလၢအမ့ၢ်ဝဲဒၣ် federal န့ၣ်ဒီး ပနၢ်ပၢၢ်အီၤသ့လၢအခီၣ်န့ၣ်ခါထီၣ်ဝဲဒၣ်ဆူ အဝဲန့ၣ် ကုၢ်အကျဲမုၢ်ခိၣ် ဒီးထွဲထီၣ်ဝဲဒၣ်အခီၣ်န့ၣ်ဆူ အဝဲန့ၣ် တၢ်ပာ်ကီၤကွၢ်ကီအလီၢ် ပၠးဒဲးအဖီတၢၣ် လၢတၢ်န့ၣ်အဃိဒီး သုးမုၢ်သံၣ်ဘိလၢအဒုးတၢ်သ့ၣ်တဖၣ်န့ၣ် မ့ၢ်သံသနာ်က့န့ၣ်န့ၣ် သံခဲန့ၢ်ဝဲဒၣ်လၢ NUG သ့ၣ်တဖၣ်အဂီၢ်, သံခဲန့ၢ်ဝဲဒၣ်လၢ မုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်အဂီၢ် ဒ်လဲၣ်ဂ့ၤဒ်လဲၣ်ဂ့ၤ, မ့ၢ်သံမ့ၢ်ဂ့ၤ, မ့ၢ်နၢၤမ့ၢ်ဂ့ၤ, မ့ၢ်သံခီဒီးသံခဲန့ၢ်လၢ NUG အဂီၢ်, မုၢ်ကျိၤဝဲၤကွာ်အခိၣ်အနၢ်သ့ၣ်တဖၣ်အဂီၢ်, မ့ၢ်မၤနၢၤတၢ်ခီဒီး အဝဲန့ၣ်မၤနၢၤတၢ်လၢတၢ်ကကဲကုၢ်အဂီၢ် လၢကဘၣ်ကဲန့ၢ်ဝဲဒၣ် NUG အဝဲန့ၣ်အကုၢ် လၢကညီဖိတကလုာ်အံၤန့ၣ် အခီပညီ အမျိုးကပျီအဂီၢ်, အဒိန့ၣ် ပှၤလၢအဂဲၤဆၢထၢၣ် လၢတၢ်သဘျ့ဒ်သိးဒီး KTLA မ့ၢ်တအိၣ် နီတဖုလၢၤဘၣ်သၢပျၢၤန့ၣ်န့ၣ် မ့ၢ်လဲၤသကိးထဲဒၣ်လၢ federal အိၣ်လၢ NUG တၢ်ပၢဖီလာ်လီၤန့ၣ် ခဲလၢာ်န့ၣ် အန့ၣ်န့ၣ်မ့ၢ်ဒၣ် တၢ်ခါထီၣ်ခီၣ်ခါဆူ ကုၢ်အကျဲမုၢ်ခိၣ် ဒီးထွဲထီၣ်အခီၣ်ဆူ အဝဲန့ၣ် တၢ်ပာ်ကီၤကွၢ်ကီအလီၢ်လၢပသ့ၣ်ညါအီၤလၢပၠးဒဲးန့ၣ် အန့ၣ်အဖီတၢၣ်, ဒီးသုးမုၢ်သံၣ်ဘိခီန့ၣ်န့ၣ် KNLA မ့ၢ်ဂ့ၤ, KNDO မ့ၢ်ဂ့ၤ, သံခီန့ၣ်သံခဲန့ၢ်ဝဲဒၣ်လၢ NUG အဂီၢ်, ပယီၤပဒိၣ်လၢအသီတဖုအဂီၢ်, ဒီးမ့ၢ်မၤနၢၤတၢ်ခီဒီး ဘၣ်အိၣ်ဝဲဒၣ်လၢပယီၤပဒိၣ်လၢအသီတဖု အတၢ်တီခိၣ်ရိၣ်မဲအဖီလာ် လၢကဘၣ်ကဲကုၢ်, လၢတၢ်န့ၣ်အဃိဒီး တၢ်အိၣ်သးတခါအံၤန့ၣ် ပှၤလၢအဒုးသံဝဲဒၣ် အမၤသံဝဲဒၣ်သုးမုၢ်ဒိၣ်သ့ၣ်တဖၣ်န့ၣ် အမ့ၢ်မတၤလဲၣ်. ဒီးပှၤလၢအဆှၢဝဲဒၣ် ထံဖိကီၢ်ဖိဒီးကမျၢၢ်မ့ၢ်ဂ့ၤ ဒီးသုးမုၢ်ဒိၣ်သ့ၣ်တဖၣ်မ့ၢ်ဂ့ၤ ဆူကုၢ်အလီၢ်န့ၣ် မ့ၢ်မတၤသ့ၣ်တဖၣ်လဲၣ်. မ့ၢ်ဝဲဒၣ် KNU, NCA မုၢ်ကျိၤဝဲၤကွာ်အခိၣ်အနၢ်သ့ၣ်တဖၣ် ပှၤတဖၣ်အံၤန့ၣ် ကအိၣ်ဝဲဒၣ်လၢ တၢ်ကွဲးနီၣ်ကွဲးဃာ်အပူၤ မ့ၢ်မတၤသ့ၣ်တဖၣ်လဲၣ် လၢအဆှၢလီၤအပှၤကလုာ်လၢကုၢ်အလီၢ် လၢအခီပညီန့ၣ် တၢ်ကကဲထီၣ်ဝဲဒၣ် အဝဲန့ၣ် ပှၤဂၤအကမျၢၢ် ပှၤဂၤအထံဖိကီၢ်ဖိ ပှၤဂၤအသုးမုၢ်သံၣ်ဘိန့ၣ် မ့ၢ်မတၤသ့ၣ်တဖၣ်လဲၣ်န့ၣ် ကမ့ၢ်ဝဲဒၣ် KNU, NCA အခိၣ်အနၢ်သ့ၣ်တဖၣ်န့ၣ် ဒီးကဘၣ်ဖဲဒၣ်ကၠိဆၢကတီၢ်အခါဖဲလဲၣ် ဒီးကမ့ၢ်မတၤသ့ၣ်တဖၣ်လဲၣ်. ဖုမိၢ်ထူဧါ, ဖုကွဲၤထူဧါ, ဖုကၠီၣ်နံၣ်ဧါ, ဖုဘီကၠီၣ်ဟဲဧါ, ပဒိၣ်လါထိဧါ, ပဒိၣ်အီၣ်မီၣ်အ့ဧါ, ပဒိၣ်ရွှ့ၣ်မါဧါ, ပဒိၣ်တၢ်ဒိၣ်မူဧါ, ပှၤသ့ၣ်တဖၣ်ဝဲန့ၣ်န့ၣ် ယနာ်လၢကအိၣ်ဝဲဒၣ်လၢတၢ်ကွဲးနီၣ်ကွဲးဃာ်အပူၤ မ့ၢ်တဃၣ်ကဒါက့ၤအသးဘၣ်ဒီး မ့ၢ်ဆဲးလဲၤဒံးဝဲဆူညါရုၢ်ရုၢ်န့ၣ်ဒီး သုးမုၢ်သံၣ်ဘိမ့ၢ်ဂ့ၤ ကမျၢၢ်မ့ၢ်ဂ့ၤ မ့ၢ်ဘၣ်ကဲထီၣ်ဝဲဒၣ် NUG အထံဖိကီၢ်ဖိ NUG အသုးမုၢ်သံၣ်ဘိန့ၣ် မ့ၢ်ဒၣ်ပှၤသ့ၣ်တဖၣ်အံၤလၢအဆှၢလီၤဝဲဒၣ် အပှၤကလုာ်ဆူကုၢ် အတၢ်အိၣ်မူဒီး ဆှၢလီၤဝဲဒၣ်အပှၤကလုာ်သ့ၣ်တဖၣ်လၢတၢ်မၤပျီဝဲဒၣ်ကညီဖိတကလုာ်အံၤ လၢဒၣ်တၢ်ပာ်ကီၤကွၢ်ကီအလီၢ်လၢပျၢ်ဒၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. ခိၣ်နၢ်လၢအမ့ၢ်ဝဲဒၣ် KNU, NCA မုၢ်ကျိၤဝဲၤကွာ်အခိၣ်အနၢ်သ့ၣ်တဖၣ်အံၤန့ၣ်လီၤ. လၢတၢ်န့ၣ်အဃိဒီး ပမ့ၢ်ကွၢ်ကဒါက့ၤလၢလီၢ်ခံကတၢၢ်တခါလၢသုးခိၣ်ဘၣ်မူအတၢ်ပာ်ဖျါထီၣ်လၢယဲၢ်ထံၣ်တထံၣ်န့ၣ် ဃ့ထီၣ်ဝဲဒၣ်လၢ ဘၣ်ဃးဒီးသုးမုၢ်ဒိၣ်သ့ၣ်တဖၣ်န့ၣ် ကဂဲၤဆၢထၢၣ်ထီၣ်ဒီး ကဘၣ်ဒီသဒၢက့ၤဝဲဒၣ်ထံဖိကီၢ်ဖိဒီးကမျၢၢ်လၢဘၣ်ကွၢ်ဆၢၣ်မဲာ်ဝဲဒၣ်လၢတၢ်ဖီၣ်ဆူၣ်ဝဲဒၣ်သုး တၢ်ထၢဆူၣ်ဝဲဒၣ်သုးအံၤန့ၣ်ဒီး ကဘၣ်ဂဲၤဆၢထၢၣ်ဒီးဒီသဒၢက့ၤဝဲလီၤ. ခဲခဲအံၤန့ၣ် ပနၢ်ဟူဘၣ်လၢ KIC တၢ်ကစီၣ်သန့အပူၤန့ၣ် ပှၤသးစၢ်ဘၣ်ဖီၣ်လၢဘီကီးန့ၣ် ဒီးယိၤဃီန့ၣ်ဆှၢလီၤန့ၢ်က့ၤပယီၤ, ဒီးယိၤဆှၢလီၤန့ၢ်က့ၤပယီၤဒီး ပယီၤသုးဃီန့ၣ် ဟ့ၣ်ဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ် ကဘၣ်လဲၤထီၣ်ဝဲဒၣ်ပယီၤသုးတၢ်မၤလိ, သုးတၢ်သိၣ်လိတၢ်မၤလိ, ဝံၤဒီးခီန့ၣ် ကဆှၢထီၣ်ဝဲဒၣ်ဆူ ကလုာ်ဒူၣ်သ့ၣ်တဖၣ်အကျါ ဒ်သိးလၢကခ့ၣ်ကီၢ်မ့ၢ်ဂ့ၤ, လၢရခၢၣ်အကီၢ်မ့ၢ်ဂ့ၤ, ဒ်သိးလၢကိးကၣ်သ့ၣ်တဖၣ်မ့ၢ်ဂ့ၤန့ၣ်, လၢတၢ်န့ၣ်အဃိဒီး သူၣ်ဘီၣ်သးစၢ်ပပှၤကလုာ် ကညီဖိသ့ၣ်တဖၣ်န့ၣ် တူၢ်တန့ၢ်, တူၢ်လိာ်ဝဲသ့ၣ်တန့ၢ်ဘၣ်အဃိဒီးဃ့ၢ်ထူၣ်ဖျဲးဒီး ဒီးမၤသံဘၣ်ဝဲပယီၤသုးခံဂၤ, ဒီးဟဲက့ၤခိၣ်က့ၤသးကၤက့ၤသးဒီး အဝဲန့ၣ် KNU ပှၤလၢအိၣ်လၢ KNU အတၢ်တီခိၣ်ရိၣ်မဲအဖီလာ်လၢအမ့ၢ်ဝဲဒၣ် KNDO အသုးရ့ၣ်နွံ အသုးဒ့ယဲၢ် အအိၣ်န့ၣ်ပှၤ 27 ဂၤ, ပှၤခဲလၢာ် 29 ဂၤ, နာ်က့ဟါမၢ်ဝဲခံဂၤအဃိန့ၣ် အဝဲန့ၣ် လဲၤတုၤလၢသုးရ့ၣ်နွံအအိၣ်န့ၣ်ပှၤ 27 ဂၤ, လၢတၢ်န့ၣ်အဃိဒီး တၢ်အိၣ်သးတကတီၢ်အံၤခီန့ၣ်န့ၣ် KNU အခိၣ်အနၢ်သ့ၣ်တဖၣ်န့ၣ် ဖီၣ်လီၤစုမၤသကိးတၢ်ဒီး အဝဲန့ၣ် ပယီၤသုးမီၤစိရိၤအတၢ်ဘၣ်ထွဲလိာ်သးအိၣ် လၢတၢ်န့ၣ်အဃိဒီး KNDO ခီန့ၣ် အိၣ်ဝဲဒၣ်လၢ KNU အတၢ်တီခိၣ်ရိၣ်မဲအဖီလာ်, ပှၤ 27 ဂၤဝဲန့ၣ်န့ၣ် KNU မ့ၢ်ဃ့ထီၣ်ဘၣ်ဖုးန့ၢ်က့ၤပယီၤသုးမီၤစိရိၤန့ၣ်န့ၣ် တၢ်လီၤဘၣ်ယိၣ်အိၣ်ဝဲဒၣ်လၢပှၤ 27 ဂၤဝဲန့ၣ်အဂီၢ်န့ၣ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ်န့ၣ် ခီဖျိလၢပထံပကီၢ်တန့ၢ်ဒံးဘၣ်, ပတၢ်သဘျ့တန့ၢ်ဒံးဘၣ်, တၢ်အိၣ်သးတဂ့ၤထီၣ်ဒံးဘၣ်အဃိဒီး အလီၢ်အိၣ်လၢပဘၣ်ဟဲတဲဒ်န့ၣ်ဒီး ပဘၣ်ဟဲတဲန့ၣ်လီၤ. ပသူၣ်အုးသးအုးလၢပှၤ 27 ဂၤဝဲန့ၣ်န့ၣ်လၢ ပယီၤသုးကဟဲဃ့ကဒါက့ၤဒီး KNU, NCA မုၢ်ကျိၤဝဲၤကွာ်အခိၣ်အနၢ်သ့ၣ်တဖၣ်ဝဲန့ၣ်လၢ ကဟ့ၣ်လီၤကဒါက့ၤအဝဲသ့ၣ်. လၢတၢ်န့ၣ်အဃိဒီး ပှၤဒိကနၣ်တၢ်ဖိကိးဂၤဒဲး ဒီးပှၤဘၣ်မူဘၣ်ဒါကိးဂၤဒဲးလၢအအိၣ်လၢထံလီၢ်ကီၢ်ပူၤ မ်သုကကၠီၣ်မဲာ်ကၠီၣ်နါဒီးဒိးနုာ်ဒိးနၢ်လၢပှၤ 27 ဂၤဝဲန့ၣ် ဒ်သိးဒီးတၢ်ဘံၣ်တၢ်ဘၢကအိၣ်လၢအဂီၢ်, မ်သုတၢ်သုတကဲထီၣ်အသးလၢပယီၤသုးဟဲဃ့န့ၢ်က့ၤဒီး KNU ခိၣ်နၢ်သ့ၣ်တဖၣ်ဟ့ၣ်လီၤက့ၤဆူ ပယီၤသုးမီၤစိရိၤအအိၣ်ဒ်သိးဒီး ဖုဆွဲအပှၤဖိခံဂၤ မ့ၢ်ဂ့ၤ, ဒ်သိးဒီးပှၤအဂၤ 300 လၢ အဝဲန့ၣ်သုးခိၣ်ဒးဘီသ့ၣ် ဖီၣ်မူန့ၢ်ဃီအဝံၤဒီးလၢခံဃီဒီး KNU ဆှၢခူသူၣ်က့ၤဒီးကဘီယူၤလၢမုၢ်နၤခီ တၢ်သုတမၤအသးဒ်န့ၣ်တဂ့ၤန့ၣ် တကတီၢ်ညါယနီၢ်ကစၢ်ဒၣ်ယဲ, အဝဲန့ၣ်ယဟဲရၤလီၤ ဘၣ်ဃးဒီး အဝဲန့ၣ် KTLA ကီၢ်သူလ့ၤသုးမုၢ်ဒိၣ် အပှၤကတိၤတၢ်ဘၢသုးခိၣ်ဘၣ်မူဃ့ထီၣ်ဝဲဒၣ်တၢ်ယဲၢ်ထံၣ်, မ့ၢ်လိၣ်ဘၣ်တၢ်ဃူတၢ်ဖိးနီၢ်နီၢ်န့ၣ် သုးခိၣ်ဖိလ့ အဝဲန့ၣ်လၢသၢသီအတီၢ်ပူၤန့ၣ် ကဘၣ်ဘိးဘၣ်ရၤလီၤဝဲဒၣ်လၢ ကဘၣ်ဟ့ၣ်ဝဲတၢ်စံးဆၢ ဒီးအဂၤတခါဂီၢ်န့ၣ် ပအိၣ်ဒီးတၢ်သူၣ်အုးသးအုးလၢ ပှၤ 27 ဂၤအဂီၢ်လၢ ပယီၤသုးကဃ့က့ၤဒီး KNU ခိၣ်နၢ်ဒီး KNU ခိၣ်နၢ်ကဟ့ၣ်လီၤက့ၤဘၣ်ပဆူပယီၤသုးမီၤစိရိၤအအိၣ်န့ၣ် ပအိၣ်ဒီးတၢ်ဘၣ်ယိၣ်ဘၣ်ဘှီလၢတၢ်န့ၣ်အဃိဒီး ပှၤလၢအကဟုကယာ်ဝဲဒၣ် ပှၤ 27 ဂၤန့ၣ် အသု အဝဲန့ၣ်တဟ့ၣ်လီၤက့ၤ ပှၤ 27 ဂၤန့ၣ် ဆူပယီၤသုးမီၤစိရိၤအစုပူၤတဂ့ၤန့ၣ် ပအဲၣ်ဒိးဒုးသ့ၣ်ညါဘၣ်တၢ်အိၣ်သးတခါအံၤန့ၣ်လီၤ. ဒီးပမ့ၢ်ဘၣ်ကွၢ်ခဲခဲအံၤဃီဒီး ခီဖျိလၢပထံပကီၢ်ဒီးပတၢ်သဘျ့တအိၣ်ဘၣ်ဒီး ပန့ၢ်ဘၣ်ပခိၣ်ပနၢ်တဂ့ၤဘၣ်အဃိန့ၣ်ဒီး ပှၤမၤပှၤပပှၤကလုာ်သ့ၣ်တဖၣ်န့ၣ် ဒ်သိးဒီးဆၣ်ဖိကီၢ်ဖိအသိးလီၤ. ကွၢ်က့ၤလၢဖိသၣ်မုၣ်ဖိ 13 နံၣ်တဂၤဒီး ပှၤဖီၣ်ထီၣ်တွံၢ်အီၤဆူခဲကျါဒ်သိး ပှၤမၤအီၤဒ်သိးဒီး ကမၤဝဲဒ်လဲၣ်ဒ်လဲၣ်န့ၣ် တလိၣ်ပသံကွၢ်လၢၤဘၣ်တၢ်တခါန့ၣ် ပပှၤကလုာ် ဘၣ်တၢ်ဖီၣ်ဆူၣ်ဖီၣ်ကၠီၤဆှၢန့ၢ်ဆူဒုၣ်ဒါအိၣ် လၢတၢ်န့ၣ် တၢ်ဂ့ၢ်တခါဝံၤအဖီခိၣ်ဃီဒီး ပထံၣ်လၢတၢ်အိၣ်သးတခါအံၤမ့ၢ်တဘၣ်လၢၤဘၣ်န့ၣ် ပကဂဲၤဆၢထၢၣ်သကိးလၢတၢ်မ့ၢ်တၢ်တီအကျဲမုၢ်ခိၣ်ဒီး ပကလဲၤဃီၤသကိးဆူပဖီတၢၣ်လၢတၢ်ကမၤန့ၢ်က့ၤထံသဘျ့ကီၢ်သဘျ့န့ၣ် မ့ၢ်ဒၣ်ယတၢ်ကတိၤ ရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.